ပအိၣ်ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ကိးဂၤဒဲးဂီၤလၢအဂ့ၤ, ဒီးတနွံညါအံၤန့ၣ် စံးဘျုးဘၣ်ကစၢ်ယွၤအဘျုးအဖှိၣ်, တကးဒံးဘၣ် စံးဘျုးဘၣ်ပိာ်မုၣ်ကရၢခိၣ်လၢဟ့ၣ်ယၤတၢ်ခွဲးတၢ်ယာ်ဒီးတဲဝဲဒၣ်လၢ ခရံာ်ဖိဟံၣ်ဖိဃီဖိအနွံန့ၣ် သးအဲၣ်ဒိးကနၣ်နတၢ်ကစီၣ်လီၤ. အဝဲဟ့ၣ်ယၤတၢ်ခွဲးယာ်ဝံၤဒီး အဝဲတအိၣ်ဘၣ်, အဝဲတကနၣ်ဘၣ်ဝဲအံၤတၢ်ကစီၣ်ဘၣ်န့ၣ်လီၤ. ဒီးပကထံၣ်ဘၣ်လၢသရၣ်ဒိၣ်သမါထီသ့ၣ်တဖၣ်တအိၣ်ဘၣ်, အိၣ်ဒၣ်ပဝဲသ့ၣ်တဖၣ်လီၤ. ဘၣ်ဆၣ်တဘျီန့ၣ် ဖံတဂၤန့ၣ်တဲဝဲဒ်အံၤ, လံာ်မ့ၢ်တအိၣ်ဘၣ်ဆၣ်ဃဲန့ၣ်ဝံၤဝဲဒၣ်န့ၣ်လီၤ. အဃိသတးန့ၣ် တနံၤညါအံၤန့ၣ် ဒ်အမ့ၢ် ခရံာ်ဖိဟံၣ်ဖိဃီဖိအလါအကတၢၢ်တနွံအသိးန့ၣ် သးအိၣ်ကတိၤတၢ်ဘၣ်ဃးဒီးခရံာ်ဖိဟံၣ်ဖိဃီဖိအဂ့ၢ်စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်လၢပတၢ်အိၣ်မူလၢဟီၣ်ခိၣ်ချၢန့ၣ် ပလိၣ်ဘၣ်ဟံၣ်လၢပကဘၣ်အိၣ်ဝဲဒၣ်န့ၣ်လီၤ. အဂ့ၢ်ဒ်လဲၣ်, တၢ်လၢဟံၣ်န့ၣ် မ့ၢ်တၢ်လၢအမၤဘံၣ်မၤဘၢပှၤလၢတၢ်စူၢ်တၢ်ကိၢ်တၢ်ခုၣ်ကလံၤသီဝီန့ၣ်လီၤ. ဒီးဒ်လံာ်စီဆှံဘၣ်တၢ်ဖးထီၣ်မ့ၢ်ကၢၢ်အသိးန့ၣ် ပကသူၣ်ထီၣ်တၢ်အဂီၢ်န့ၣ် foundation လၢအမ့ၢ်တၢ်ခီၣ်ထံးန့ၣ် မ့ၢ်တၢ်အကါဒိၣ်စ့ၢ်ကီးဝဲဒၣ်န့ၣ်လီၤ. ပကထံၣ်ဘၣ်လၢ မ့ၢ်က လံာ်စီဆှံပာ်ဖျါထီၣ်ဝဲဒၣ်လၢ စီၤပီလူး တဲဝဲဒၣ်ကရံၣ်သူးဖဲန့ၣ်န့ၣ် ပကထံၣ်ဘၣ်လၢတၢ်အခီၣ်ထံးန့ၣ် တၢ်ခဲလၢာ်ကဘၣ်မ့ၢ်ဒၣ်ကစၢ်ယ့ၣ်ၡူးခရံာ်န့ၣ်လီၤ. ဒီးတၢ်အိၣ်ဖှိၣ်သ့ၣ်တဖၣ်န့ၣ် ဘၣ်တၢ်သိၣ်လိအီၤလၢ ကစၢ်ကလုၢ်ကထါတၢ်ကစီၣ်သ့ၣ်တဖၣ်, ဒီးတၢ်ကစီၣ်သ့ၣ်တဖၣ်တနီၤနီၤန့ၣ် အိၣ်ဒီးအလုၢ်အပှ့ၤ, ဒ်လံာ်စီဆှံပာ်ဖျါဝဲမ့ၢ်ကၢၢ်အသိးအခီပညီန့ၣ် အိၣ်ဒီးအလုၢ်အပှ့ၤ, ဒီးလီၤဂာ်ဒ်ထူဧိၤလွဲဧိၤ တၢ်မျၢ်ထးသံန့ၣ်လီၤ. ဒီးတနီၤနီၤန့ၣ် သရၣ်သမါသ့ၣ်တဖၣ်သိၣ်လိတၢ်န့ၣ် မ့ၢ်တၢ်သိၣ်လိလၢအကမၣ်ကအိၣ်ဝဲစ့ၢ်ကီးန့ၣ်လီၤ. ဒီးတၢ်ကစီၣ်တနီၤနီၤန့ၣ် လီၤဂာ်ဒ်သိးဒၣ် နီၣ်ဧိၤမံၤဧိၤ, ဒီးလီၢ်ဘိသ့ၣ်တဖၣ်အသိး, သ့ၣ်ဧိၤဝၣ်ဧိၤအသိး, ဒီးလီၤဆီဒၣ်တၢ်န့ၣ် ကဲထီၣ် တကဲထီၣ်တၢ်ဂံၢ်တၢ်ဘါအိၣ်ဝဲဒၣ်စ့ၢ်ကီး, ကဲထီၣ်တၢ်ဆှၢကမၣ်ပှၤအိၣ်ဝဲစ့ၢ်ကီးန့ၣ်လီၤ. ဘၣ်ဆၣ်ပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ကဘၣ်အိၣ်ဂၢၢ်ဆိးကျၢၤဝဲလၢတၢ်အိၣ်မူပူၤ, တၢ်အခီၣ်ထံးအဖီခိၣ် အဝဲသ့ၣ်ကဘၣ်အိၣ်ဂၢၢ်ဆိးကျၢၤဝဲဒၣ်န့ၣ်လီၤ. ဒီးတုၤမုၢ်စံၣ်ညီၣ် မုၢ်တနံၤလၢကစၢ်ခရံာ်ကပစီပှၤန့ၣ် ကဘၣ်မၤဝဲဒၣ်လၢမ့ၣ်အူန့ၣ်လီၤ. ဖဲန့ၣ်အဆၢကတီၢ်န့ၣ် ပဝဲသ့ၣ်တဖၣ်လၢပဆဲးကးမး လၢပအးလီၤပသးလၢကစၢ်ယွၤစုပူၤ ပနာ်ယွၤနီၢ်နီၢ်န့ၣ် ပတၢ်အိၣ်မူကလီၤဂာ်ဒ် ထူဧိၤလွဲဧိၤ တၢ်မျၢ်ထးသံဒီး မ့ၣ်အူအီၣ်ဝဲတန့ၢ်ဘၣ်န့ၣ်လီၤ. ဒီးပကန့ၢ်ဘၣ်တၢ်အဘူးအလဲ, ဒီးပဝဲတနီၤနီၤပစူၢ်က့ၤနာ်က့ၤယွၤကစီဒီ, ဒီးပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤဘၣ်ဆၣ်သနာ်က့, ပမ့ၢ်အိၣ်မူဒၣ်ဖှံဖှံ, ပတမ့ၢ်ပှၤသ့ၣ်တဖၣ်လၢအးလီၤသးလၢကစၢ်ယွၤအစုပူၤန့ၣ် ပတၢ်အိၣ်မူကလီၤဂာ်ဒ်နီၣ်ဧိၤမံၤဧိၤ လီၢ်ဘိသ့ၣ်တဖၣ်အသိး, တုၤမ့ၢ်ပှၤပစီပှၤလၢမ့ၣ်အူဒီး ကဟးဂူာ်ဟးဂီၤဝဲ, ဒီးကဟးမုၢ်ဟါမၢ်ဝဲဒၣ်န့ၣ်လီၤ. အဃိသတးပတၢ်အိၣ်မူ ပကဘၣ်မ့ၢ်တၢ်အိၣ်မူလၢအိၣ်ဒီးအလုၢ်အပှ့ၤ, ဒီးတုၤမ့ၢ်မုၢ်စံၣ်ညီၣ်နံၤန့ၣ် ဖဲပှၤမၤပှၤလၢမ့ၣ်အူန့ၣ် ပကန့ၢ်ဘၣ်ခိၣ်ဖးသ့ၣ်တဖၣ် ဒ်ပအိၣ်မူအသိးလၢပတၢ်အိၣ်မူအပူၤန့ၣ်လီၤ. ဒီးတနွံညါအံၤန့ၣ် ဒ်အမ့ၢ်ခရံာ်ဖိဟံၣ်ဖိဃီဖိအနွံအသိး, လံာ်စီဆှံလၢဘၣ်တၢ်ဖးဖျါထီၣ်အီၤထါ 127 တယုၢ်အံၤန့ၣ် ဘၣ်တၢ်ကွဲးအီၤလၢစီၤၡလိၤမိၣ်န့ၣ်လီၤ. ဒီးစီၤၡလိၤမိၣ်န့ၣ် ကွဲးဝဲလံာ်အါဘ့ၣ်စ့ၢ်ကီးန့ၣ်လီၤ. လံာ်စီဆှံပာ်ဖျါဝဲဒၣ် 1 စီၤပၤအခိၣ် 4 အဆၢဖိ 22 ဒီး တဲဝဲဒၣ်ဒ်လဲၣ်, ဒီးကတိၤဒိတၢ်အထံၣ် 3000 ဒီး အလံာ်ထါန့ၣ်အိၣ်ဝဲ 1500 တီၤန့ၣ်လီၤ. မ့ၢ်ပှၤတဂၤလၢအကွဲးလံာ်အါမးတဂၤစ့ၢ်ကီးန့ၣ်လီၤ. ဒီးထါတယုၢ်အံၤန့ၣ် သဲးလိနဲၣ်လိပှၤလၢ ဖဲဒၣ်ပမၤတၢ်တမံၤလၢ်လၢ် လၢပတၢ်အိၣ်မူပူၤန့ၣ် ဒ်သိးကကဲထီၣ်လိၣ်ထီၣ်ဝဲအဂီၢ်န့ၣ် လိၣ်ကစၢ်ယွၤအတၢ်မၤစၢၤစ့ၢ်ကီးန့ၣ်လီၤ. ထါစံးထီၣ်ပတြၢၤ 127 အဆၢဖိ 1 စံးဝဲဒၣ်, ယွၤမ့ၢ်တမၤဟံၣ်ဘၣ်ဒီးပှၤလၢအမၤဝဲတဖၣ်န့ၣ် မၤဝဲကလီကလီလီၤ. ယွၤမ့ၢ်တကွၢ်ဘၣ်ဝ့ၢ်ဒီး ပှၤပၢၤတၢ်တဖၣ်န့ၣ် ဆိးသီဝဲကလီကလီန့ၣ်လီၤ. တၢ်မၤဟံၣ်, တၢ်ဘှီထီၣ်ဟံၣ်မ့ၢ်ဂ့ၤ, တၢ်မၤထီၣ်ခူဝ့ၢ်မ့ၢ်ဂ့ၤ, တၢ်ခံကလုာ်အံၤန့ၣ် ကစၢ်ယွၤဘၣ်ပာ်ဝဲဒၣ်န့ၣ်လီၤ. တၢ်မၤဟံၣ်တၢ်ဘှီထီၣ်ဟံၣ်ဃီ မ့ၢ်တၢ်ဘၣ်ထွဲဒီးတၢ်သူၣ်ထီၣ်ခဲလၢာ်န့ၣ်လီၤ. အဃိသတး ဧ့ၤဘြံၤခိၣ် 3 ဆၢဖိ 4 စံးဝဲဒၣ်ဒ်အံၤ, အဂ့ၢ်ဒ်အံၤ, ကယဲၢ်ဟံၣ်ခဲလၢာ်န့ၣ် ပှၤဒုးကဲထီၣ်တဂၤဂၤလီၤ. မ့မ့ၢ်ပှၤလၢအဒုးကဲထီၣ်တၢ်ခဲလၢာ်တဂၤန့ၣ် မ့ၢ်ယွၤလီၤ. အဃိသတးဒီး ပမ့မ့ၢ်ပှၤသ့ၣ်တဖၣ်လၢ အဲၣ်ဒိးသူၣ်ထီၣ်ဘှီထီၣ်တၢ်ဒီး ပခီၣ်လၢာ်ကျိၣ်လၢာ်စ့အါအါဂီၢ်ဂီၢ်, ပမ့ၢ်ငါပှၤလၢ ပှၤကူၣ်ဘၣ်ကူၣ်သ့လၢအသူၣ်ထီၣ်ဘှီထီၣ် ဂ့ၤထဲလဲၣ်ထဲလဲၣ်သနာ်က့, ပဘၣ်သ့ၣ်ညါလၢ ပမ့ၢ်ဘှီထီၣ်ဟံၣ်မ့ၢ်ဂ့ၤ, ပမ့ၢ်ဘှီထီၣ်ခူဝ့ၢ်မ့ၢ်ဂ့ၤ, ပမ့ၢ်သူၣ်ထီၣ်ပတၢ်အိၣ်ဖှိၣ်မ့ၢ်ဂ့ၤန့ၣ်, ကစၢ်ယွၤမ့ၢ်တပာ်န့ၣ်, ကစၢ်ယွၤမ့ၢ်တဆိၣ်ဂ့ၤပှၤန့ၣ်, မ့ၢ်ဒၣ်တၢ်ကလီကလီန့ၣ်လီၤ. ဟံၣ်အပူၤအိၣ်ဒီးဟံၣ်ဖိဃီဖိ, ဟံၣ်ဖိဃီဖိန့ၣ် ကဘၣ်အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ်လီၤ. ကဘၣ်အိၣ်ဒီးတၢ်နၢ်ပၢၢ်လိာ်သး, ကဘၣ်တီလိာ်အသးန့ၣ်လီၤ. ကဘၣ်ဃူဝဲန့ၣ်, ပကမ့ၢ်ကွၢ်လၢ မၤတၢ်အခိၣ် 18 အဆၢဖိ 1 ဖဲန့ၣ်န့ၣ် ပကထံၣ်ဘၣ် စီၤပၤကျီဒံ Claudius စီၤပၤအဝဲအံၤန့ၣ်, အဝဲသ့ၣ်သးဟ့ဝဲဒၣ်ပှၤယူဒၤဖိအဃိ, မၢဝဲဒၣ်ပှၤယူဒၤဖိသ့ၣ်တဖၣ် ဟးထီၣ်လၢဝ့ၢ်ရိမ့ၤအပူၤ, ဒီးဖဲန့ၣ်န့ၣ် စီၤအကူလးဒီးနီၢ်ပြံစကံလးန့ၣ် အဝဲသ့ၣ်ဟးထီၣ်ဝဲဒီးလဲၤဝဲဆူကရံၣ်သူး, ဒီးဖဲန့ၣ်အဆၢကတီၢ် စီၤပီလူးစ့ၢ်ကီး အိၣ်ဝဲဒၣ်လၢဝ့ၢ်အသ့ၣ်ဒီးဟဲဝဲလၢကရံၣ်သူးဒီး အဝဲသ့ၣ်ထံၣ်လိာ်အသးဖဲန့ၣ်န့ၣ်လီၤ. ဒီးအဝဲသ့ၣ်အတၢ်မၤန့ၣ် မ့ၢ်တၢ်ဒ်သိးသိး မ့ၢ်တၢ်လၢအဆါဝဲဒၣ်ဒဲန့ၣ်လီၤ. ဒီးအဝဲသ့ၣ်ဒီမါဝၤခံဂၤအိၣ်ဒီးစီၤပီလူး, ဒီးနၢ်ဟူဝဲဒၣ်စီၤပီလူးအတၢ်သိၣ်ယူၢ်သီဘၣ်သ့ၣ်တဖၣ်, စီၤပီလူးအတၢ်သိၣ်လိသ့ၣ်တဖၣ်, ကစၢ်ကလုၢ်ကထါသ့ၣ်တဖၣ်န့ၣ်လီၤ. ဒီးလၢခံန့ၣ် စီၤပီလူးလဲၤကိးအီၤလၢအ့းဖ့းစူး, ဒီးဖဲန့ၣ်လၢအ့းဖ့းစူးအဘူၣ်ဘျီၣ်အပူၤန့ၣ် အဝဲသ့ၣ်ကတိၤသကိးတၢ်, ဒီးတၢၣ်ပီၣ်တၢၣ်ပီသကိးလၢကစၢ်ယွၤအကလုၢ်ကထါ, ဒီးဖဲန့ၣ်န့ၣ် လၢခံန့ၣ် စီၤပီလူးပာ်တ့ၢ်အီၤလၢဝ့ၢ်အ့းဖ့းစူး ဒီးစီၤပီလူးဟးထီၣ်ဝဲဒီး လၢတၢ်သးခုကစီၣ်အတၢ်မၤန့ၣ်လီၤ. ဒီးဖဲအဝဲသ့ၣ်အိၣ်လီၤတဲာ်လၢအ့းဖ့းစူးန့ၣ် အဝဲသ့ၣ်သိၣ်လိ, ဒီမါဝၤခံဂၤအံၤ သိၣ်လိဝဲပှၤလၢအအိၣ်ဒီးအီၤတဖၣ် လၢကစၢ်ယွၤအကလုၢ်ကထါ လၢစီၤပီလူးသိၣ်လိတ့ၢ်အီၤန့ၣ်လီၤ. ဒီးတယံာ်ဘၣ်ဒီးလၢခံန့ၣ် သရၣ်ဖးဒိၣ်စီၤအပီလူး ဟဲတုၤဝဲလၢတၢ်လီၢ်ဝဲန့ၣ်, စီၤအပီလူးန့ၣ်မ့ၢ်ပှၤကတိၤတၢ်သ့, ပှၤဟီတြၢ်သ့, ဘၣ်ဆၣ်အဝဲ ဟီတြၢ်သ့ဒၣ်တခါထဲလၢစီၤယိၤဟၣ်အတၢ်ဒိးဘျၢအသးန့ၣ်လီၤ. ဒီးအဝဲသ့ၣ်ဒီမါဝၤခံဂၤအံၤန့ၣ် ထံၣ်ဝဲလၢတၢ်တခါအံၤန့ၣ် လိၣ်ဒံးဝဲအဃိ, အဝဲကိးဝဲဒၣ်သရၣ်ဖးဒိၣ်စီၤအပီလူး, ဒီးသိၣ်လိသီလီၤက့ၤဝဲဒၣ်လၢစီၤပီလူးအတၢ်သိၣ်လိသ့ၣ်တဖၣ်န့ၣ်လီၤ. ပထံၣ်ဘၣ်လၢနီၢ်ဒီမါဝၤခံဂၤအံၤန့ၣ် အိၣ်ဒီးတၢ်သးတဖျၢၣ်ဃီ လၢယွၤအတၢ်မၤအပူၤ, ဒီးပှဲၤဒီးတၢ်သူၣ်ခုသးခုလၢအတၢ်အိၣ်မူအပူၤန့ၣ်လီၤ. ဒီးပကထံၣ်ဘၣ်လၢအဂၤတဒူၣ်န့ၣ်မ့ၢ်လၢ စီၤအနၤနံ နီၢ်စၤဖံရး, အဝဲသ့ၣ်ဆါလီၤကွံာ်ဝဲဒၣ်စုလီၢ်ခီၣ်ခိၣ်ဒီး ဟံးန့ၢ်ဝဲဒၣ် အပှ့ၤတနီၤလၢအကစၢ်ဒၣ်ဝဲအဂီၢ်, ဒီးတနီၤန့ၣ် ဟဲဆှၢဝဲဒၣ်လၢတၢ်မၢဖိသ့ၣ်တဖၣ်အမဲာ်ညါန့ၣ်လီၤ. ဒီးစီၤပ့းတရူးအတၢ်တဲအီၤ, သုကတိၤတၢ်ကဘျံးကဘျၣ်လၢသးစီဆှံ, သုဟံးန့ၢ်ဟီၣ်ခိၣ်အကဝီၤအပှ့ၤတနီၤလၢသုဂီၢ်, အဝဲအံၤန့ၣ်မ့ၢ်သုမၤမုၣ်ကီၤလံၢ် မၤပှဲၤသုသးန့ၣ်လီၤ. ဒီးသုကတိၤကဘျံးကဘျၣ်ကစၢ်ယွၤန့ၣ်လီၤ. လၢခံန့ၣ် အဝဲလီၤဃံၤဝဲ, ဒီးဘၣ်တၢ်လဲၤခူၣ်လီၤအီၤ, ဒီးတယံာ်ဘၣ် 3 နၣ်ရံၣ်အတီၢ်ပူၤန့ၣ် အမါဟဲတုၤဒီး စီၤပ့းတရူးသံကွၢ်အီၤ, သုဆါကွံာ်ဟီၣ်ခိၣ်အကဝီၤထဲအံၤလီၤဧါ. အမါတဲဝဲဒၣ်, မ့ၢ်လံထဲန့ၣ်လီၤ. ဒီးစီၤပ့းတရူးတဲဝဲဒၣ်ဒ်လဲၣ်, သုပာ်သုသးတဖျၢၣ်ဃီဒ်သိး သုကလ့ပစီယွၤအသးဘၣ်မနုၤလဲၣ်. လၢခံန့ၣ် အမါစ့ၢ်ကီးအသးဟးထီၣ် ဒီးဘၣ်တၢ်ခူၣ်လီၤအီၤခံဂၤစလၢာ်န့ၣ်လီၤ. ဒီးဒီမါဝၤတဒူၣ်အံၤန့ၣ် အိၣ်ဒီးတၢ်သးတဖျၢၣ်ဃီလၢတၢ်လီတၢ်ဝ့ၤအပူၤန့ၣ်လီၤ. နီၢ်ဒီမါဝၤကဘၣ်ဃူ ဘၣ်ဆၣ် အခီၣ်ထံးတဒူၣ်န့ၣ် စီၤအကူလးဒီမါဝၤန့ၣ် ဃူဝဲဒၣ်လၢတၢ်မၤယွၤအတၢ်မၤအပူၤ, ဒီးဒီမါဝၤလၢအမ့ၢ်စီၤအနၤနံ နီၢ်စၤဃံလၤန့ၣ်, နီၢ်ပြံစကံလၤန့ၣ် ဃူဝဲဒၣ်လၢတၢ်လီတၢ်ဝ့ၤအပူၤန့ၣ်လီၤ. ဒီးပမ့ၢ်ကွၢ်လၢဝ့ၢ်စ့ၢ်ကီး ပကထံၣ်ဘၣ်လၢ China Great Wall န့ၣ် မၤဝဲဒၣ်တၢ်ဒုးဖးဒိၣ်ဒိၣ်န့ၣ်လီၤ. ဒီးတၢ်ဒုးအံၤန့ၣ် အထီန့ၣ်အိၣ်ဝဲဒၣ် မါ 4000 ဒီး အကစီၣ်ထီၣ်န့ၣ် အိၣ်ဝဲဒၣ်အပ့ၢ် 20 န့ၣ်လီၤ. ဒီးအလဲၢ်န့ၣ်အိၣ်ဝဲဒၣ် 20 တုၤလၢ 40 န့ၣ်လီၤ. ဒ်သိး Mongols သ့ၣ်တဖၣ် သုတဟဲနုာ်လၢတရူးကီၢ်အဂီၢ်တဂ့ၤန့ၣ် ပှၤသ့ၣ်တဖၣ်အံၤန့ၣ် ဘှီထီၣ်ဝဲဒၣ် ဝ့ၢ် အ wall ဖးဒိၣ် တၢ်ဒုးဖးဒိၣ်ဒ်အံၤန့ၣ်လီၤ. ဘၣ်ဆၣ်သနာ်က့ ပှၤသ့ၣ်တဖၣ်အံၤန့ၣ် ဟဲနုာ်ဝဲဒၣ်လၢအကီၢ်ပူၤန့ၣ် တမ့ၢ်လၢမၤဟးဂီၤဝဲဒၣ် တၢ်ဒုးအဝဲအံၤဘၣ်. မ့မ့ၢ်တခီ ဟဲဝဲဒီးဟ့ၣ်ဝဲဒၣ်ပှၤခီၣ်တၢ်ဖိသ့ၣ်တဖၣ် လၢကျိၣ်စ့အိၣ်ဒီး ဟဲနုာ်ဝဲဒၣ်လၢ အဒူအသဝီန့ၢ်ဝဲဒၣ်န့ၣ်လီၤ. ဒ်န့ၣ်အသိး ပဝဲသ့ၣ်တဖၣ် ဒ်ပမ့ၢ်တၢ်အိၣ်ဖှိၣ်ဖိသ့ၣ်တဖၣ်အသိး ကစၢ်ကလုၢ်ကထါ လၢဘၣ်တၢ်ဟ့ၣ်နီၤပှၤလၢ သရၣ်သမါသ့ၣ်တဖၣ် ပှၤမၤတၢ်သးခုကစီၣ်သ့ၣ်တဖၣ်စ့ၢ်ကီး ပကဘၣ်မ့ၢ်ပှၤသ့ၣ်တဖၣ်လၢအပာ်လုၢ်ပာ်ပှ့ၤလီၤ. ဒီးပမ့ၢ်တပာ်လုၢ်ပာ်ပှ့ၤန့ၣ် ကမ့ၢ်ဒၣ်တၢ်ကလီကလီလၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. အဃိသတးဒီး ပမ့ၢ်ကွၢ်န့ၣ် ခရံာ်န့ၣ်မ့ၢ်တၢ်ခဲလၢာ် အခီၣ်ထံးအဃိသတးဒီး လၢပသးသမူတၢ်လဲၤပူၤန့ၣ် ပကဘၣ်ပာ်ဂံၢ်ပာ်ဘါလၢကစၢ်ယွၤ, ဒီးပကဘၣ်သန့ၤသးလၢယွၤဒီး ပကဒိးန့ၢ်ဘၣ်တၢ်ဆိၣ်ဂ့ၤစ့ၢ်ကီးန့ၣ်လီၤ. ခံခါတခါန့ၣ် သုဂဲၤဆၢထၢၣ်ဂီၤဂီၤ, သုကီၢ်မံဃဲးဃဲး, သုအီၣ်တၢ်သးအုးအကိၣ်ကလီကလီလီၤ. ပှၤလၢ ယွၤအဲၣ်အီၤတဖၣ်န့ၣ် ယွၤဟ့ၣ်အီၤလၢအမံဒ်န့ၣ်လီၤ. ပကဲကၠိဖိမ့ၢ်ဂ့ၤ, ပမၤလိတၢ်မ့ၢ်ဂ့ၤ, ဒ်သိးပကလုၢ်အီၣ်ပသးသမူအဂီၢ်, ပအိၣ်ဒီးတၢ်ဖံးတၢ်မၤ, ပဖံးတၢ်မၤတၢ်, ပကအိၣ်ဒီး project သ့ၣ်တဖၣ် အကလုာ်ကလုာ်လၢပကမၤမ့ၢ်ဂ့ၤ, တၢ်ခဲလၢာ်န့ၣ် ပလိၣ်ဘၣ်ကစၢ်ယွၤအတၢ်အံးထွဲကွၢ်ထွဲ, ပလိၣ်ဘၣ်ယွၤအတၢ်ဆိၣ်ဂ့ၤန့ၣ်လီၤ. ကစၢ်ခရံာ်စံးဝဲဒၣ်ဒ်အံၤ, မ့တမ့ၢ်လၢယၤဘၣ်ဒီး သုမၤတၢ်တသ့ဘၣ်နီတမံၤဘၣ်န့ၣ်လီၤ. ကစၢ်ယွၤမ့ၢ်တလဲၤဃုာ်ဒီးပှၤန့ၣ် တၢ်ကဲထီၣ်လိၣ်ထီၣ်တအိၣ်ဘၣ်လီၤ. ပှၤလၢအတပာ်ဂံၢ်ပာ်ဘါလၢယွၤ, ပှၤလၢအသးပ့ၤနီၣ်ယွၤန့ၣ် အတၢ်အိၣ်မူပူၤ မ့ၢ်ဖံးမ့ၢ်မၤတၢ်, မ့ၢ်တူၢ်ဆါအသး, မ့ၢ်ဂဲၤထၢၣ်လၢဂီၤဂီၤ, မ့ၢ်ကီၢ်မံကီၢ်ဂဲၤ, မ့ၢ်ဒၣ်မၤဘှံးအသးကလီကလီန့ၣ်လီၤ. ပှၤတဖၣ်အံၤန့ၣ် ပကထံၣ်ဘၣ်လၢအသးပှဲၤဒီးတၢ်ဘၣ်ယိၣ်ဘၣ်ဘှီ, မံတန့ၢ်အီၣ်တဘဲဘၣ်န့ၣ်လီၤ. ပမ့ၢ်ကွၢ်လၢလံာ်စီဆှံလၢ ဃးကဲအပူၤဖဲန့ၣ်န့ၣ် ပကထံၣ်ဘၣ်စ့ၢ်ကီး တဲဝဲဒၣ်ဒ်လဲၣ်, ပဖှံတၢ်မ့ၢ်အါဘၣ်ဆၣ်သနာ်က့ ပကဟဲစိာ်နုာ်တၢ်န့ၣ် မ့ၢ်တၢ်လၢအစှၤန့ၣ်လီၤ. ပအီၣ်ဘၣ်ဆၣ်ဒီး ပတအီၣ်ကူအီပှဲၤဘၣ်. ပအီတၢ်ဘၣ်ဆၣ်ဒီး ပတဘျဲးအီၣ်ဘျဲးအီဘၣ်. ပကူပသိးဘၣ်ဆၣ်ဒီး တမၤကလၢၤပှၤဘၣ်န့ၣ်လီၤ. ဒီးပမ့မ့ၢ်ပှၤလၢအဒိးလဲအသးလၢပဖံးတၢ်မၤတၢ်န့ၣ် အဘူးအလဲလၢပဒိးန့ၢ်တၢ်အဘူးအလဲသ့ၣ်တဖၣ်န့ၣ် လီၤဂာ်ဒ်သိးဒၣ် ပထဲနုာ်လၢထၢၣ်လၢအထူၣ်ဖျိအပူၤ ကမ့ၢ်ဒၣ်တၢ်ကလီကလီန့ၣ်လီၤ. မ့မ့ၢ်ပှၤလၢအပာ်ဒိၣ်ယွၤ, ပှၤလၢအပာ်ဂံၢ်ပာ်ဘါလၢယွၤန့ၣ် အဝဲသ့ၣ်တၢ်ခဲလၢာ်န့ၣ် ကပာ်ထီၣ်လၢကစၢ်ခရံာ်အလိၤဒီး ကသနံၤသန့ၤသးလၢယွၤဒီး အဝဲသ့ၣ်ကန့ၢ်ဘၣ် ယွၤအတၢ်ဃူတၢ်ဖိးလၢအဒိးန့ၢ်ယိာ်န့ၢ်ဒံးကယဲၢ်တၢ်လၢပှၤကညီနၢ်ပၢၢ်တသ့ဝဲဒၣ်န့ၣ်စ့ၢ်ကီးန့ၣ်လီၤ. အဃိသတး ကတိၤဒိအခိၣ် 16 အဆၢဖိ 3 စံးဝဲဒၣ်, တလ့ၤနမၤတၢ်တဖၣ်လၢယွၤအလိၤတက့ၢ်, ဒီးနကူၣ်ထီၣ်ဖးလီၤတၢ်န့ၣ် ကကဲထီၣ်တၢ်လီၤ. လၢပမၤတၢ်ခဲလၢာ် ပကဘၣ်တလ့ၤလၢယွၤအလိၤန့ၣ်လီၤ. အဃိသတးပမၤတၢ်တမံၤလၢ်လၢ်န့ၣ် ပကဘၣ်ကွဲမုာ်ယွၤ, ပကဘၣ်ဃ့တၢ်လၢကစၢ်ယွၤအအိၣ်န့ၣ်လီၤ. စီၤမိၤၡ့ အဝဲဘါထုကဖၣ်ဝဲဒၣ်တၢ်, ဒီးဒ်စီၤမိၤၡ့ဃ့ဘါထုကဖၣ်အသိးန့ၣ် အလီၢ်အိၣ်လၢပဝဲစ့ၢ်ကီး ပကဘၣ်ဘါထုကဖၣ်တၢ်ဒ်န့ၣ် ပကထံၣ်ဘၣ်လၢထါစံးထီၣ်ပတြၢၤ 90 အဆၢဖိ 17 န့ၣ်, မ်ယွၤပကစၢ်အဃံအလၤအိၣ်လၢပလိၤတက့ၢ်. ဒီးဒုးအိၣ်ဂၢၢ်ဆိးကျၢၤတၢ်လၢပမၤလၢပစုလၢပလိၤတက့ၢ်. အဃိသတးဒီးပှၤလၢအပာ်ဒိၣ်ယွၤန့ၣ် ကစၢ်ယွၤအဲၣ်အီၤ, ဒီးကစၢ်ယွၤဟ့ၣ်အီၤတၢ်လၢအမံဝဲဒၣ်န့ၣ်လီၤ. ပမ့ၢ်ကွၢ်စီၤဒၤဝံး အဝဲအတၢ်အိၣ်မူ တၢ်လၢအိၣ်ဝးတရံးအီၤသ့ၣ်တဖၣ် မ့ၢ်တၢ်ကီတၢ်ခဲ တၢ်နးတၢ်ဖှီၣ် တၢ်ကိၢ်တၢ်ဂီၤ တုၤဒၣ်လဲာ်လၢအဝဲအဖိခွါလၢအမ့ၢ်အသွံၣ်ထံ လၢအမ့ၢ်စီၤအဘၡ်လိၣ်စ့ၢ်ကီး ဃုမၤအပၢ်စ့ၢ်ကီးန့ၣ်လီၤ. အဃိသတးဒီး ဘၣ်ဆၣ်စီၤဒၤဝံး အဝဲစံးဝဲဒၣ်ဒ်လဲၣ်. ထါစံးထီၣ်ပတြၢၤ 3 အဆၢဖိ 5 န့ၣ်, ယမံလီၤဒီးယမံသပ့ၤလီၤ. ယဖုးသ့ၣ်နီၣ်ထီၣ်ဒီးအဂ့ၢ်ဒ်အံၤ, ယွၤမၤစၢၤယၤန့ၣ်လီၤ. တၢ်ကိၢ်တၢ်ဂီၤအပူၤ အဝဲကစၢ်ယွၤဟ့ၣ်အီၤတၢ်မံ, ဒီးကစၢ်ယွၤမၤစၢၤအီၤအဃိ အဝဲစံးဝဲဒ်အံၤသ့န့ၣ်လီၤ. ပမ့ၢ်ကွၢ် Michael Jackson န့ၣ် အဝဲမ့ၢ် pop king တဂၤ လၢအသးဝံၣ်တၢ်မံၤဟူသၣ်ဖျါ, ဒီးမ့ၢ်ပှၤလၢအထူးတီၤဖးဒိၣ်တဂၤ, ဒီးအဝဲအိၣ်မူလၢအနံၣ်လၢအကယၤ, ဒီးပာ်ဝဲအကသံၣ်သရၣ်တဘျုးဂၤလၢအတၢ်အိၣ်မူအပူၤ လၢကအံးထွဲကွၢ်ထွဲအတၢ်အိၣ်ဆူၣ်အိၣ်ချ့အဂီၢ် အခိၣ်တုၤလၢအခီၣ် တုၤလၢအတၢ်အီၣ်တၢ်အီဒၣ်လဲာ်, ဘၣ်ဆၣ်သနာ်က့ မံဝဲတန့ၢ်ဘၣ်ဒီး ဘၣ်အိၣ်ဝဲကသံၣ်မံ, ဒီးမံဝဲ, ဒီးလၢခံန့ၣ် အသးသမူဟးထီၣ်ဝဲဒၣ်န့ၣ်လီၤ. ဒ်အဆၢမုၢ်လၢ်အသိး တအိၣ်မူဘၣ်ဝဲဘၣ်န့ၣ်လီၤ. ကျိၣ်စ့မ့ၢ်အိၣ်သနာ်က့ တၢ်မံဝဲတန့ၢ်ဘၣ်, ကဲထီၣ်တၢ်ကိၢ်တၢ်ဂီၤလၢအဂီၢ် ဒ်န့ၣ်အသိးန့ၣ်လီၤ. အဃိသတးန့ၣ် သရၣ် Thomas Manton အဝဲတဲဒ်လဲၣ်န့ၣ်, တၢ်မၤလၢကစၢ်ယွၤတပာ်ဃုာ်န့ၣ် တၢ်မၤနၢၤတအိၣ်ဘၣ်. တၢ်မၤလၢအထီဒါကစၢ်ယွၤန့ၣ် ကကွၢ်ဆၢၣ်မဲာ်တၢ်ဆူသပှၢ်ကတၢၢ်န့ၣ်လီၤ. သၢဘီတဘီန့ၣ် ပဖိပလံၤန့ၣ် မ့ၢ်တၢ်န့ၢ်သါလၢယွၤလီၤ. ဒီးပှၤဒၢလီၤအတၢ်သၣ်န့ၣ် မ့ၢ်တၢ်အဘူးအလဲန့ၣ်လီၤ. တုၤမ့ၢ်ပစီဆှံစီဃီဒီး ပဒိးန့ၢ်ဘၣ်ဖိသ့ၣ်တဖၣ်အံၤ ပကဘၣ်သ့ၣ်ညါလၢပှၤသ့ၣ်တဖၣ်အံၤန့ၣ် မ့ၢ်ကစၢ်ယွၤအတၢ်ဟ့ၣ်ပှၤန့ၣ်လီၤ. ယၤကိာ် 1 ဆၢဖိ 17 စံးဝဲဒၣ်, ကယဲၢ်တၢ်ဟ့ၣ်အဂ့ၤအဝါ, ဒီးကယဲၢ်တၢ်ဟ့ၣ်အလၢအပှဲၤတမံၤလၢ်လၢ်န့ၣ် ဟဲလီၤလၢတၢ်ကပီၤအပၢ်လၢထးန့ၣ်လီၤ. ပကထံၣ်ဘၣ်ဖဲစီၤယိၤၡါ အဝဲထံၣ်ဝဲဒၣ် ပိာ်မုၣ်ဒီးဖိသၣ်သ့ၣ်တဖၣ်န့ၣ် အဝဲသံကွၢ်ဝဲဒၣ် စီၤယၤကိာ်လၢ ပှၤအိၣ်ဒီးနၤန့ၣ် မ့ၢ်မတၤတဖၣ်လဲၣ်. စီၤယၤကိာ်တဲဝဲဒၣ်, ဖိသၣ်တဖၣ်လၢယွၤဟ့ၣ်သးကညီၤနကုၢ်နပှၤန့ၣ်လီၤ. ဒ်န့ၣ်အသိး စီၤယိၤသး အဝဲသ့ၣ်ညါဝဲဒၣ်လၢအပၢ်ဆါ, ဒီးကိးထီၣ်ဝဲဒၣ်အဖိခွါခံဂၤလၢစီၤမနၤၡ့ဒီးစီၤအ့ဖြၣ်, ဒီးဟဲဝဲဒၣ်လၢအပၢ်အအိၣ်န့ၣ်လီၤ. ဒီးဖဲန့ၣ်စီၤအံၣ်စရ့လးထံၣ်ဝဲဒၣ် စီၤယိၤသးအဖိခွါဒီး တဲဝဲဒၣ်ဒ်လဲၣ်, ပှၤတဖၣ်အံၤန့ၣ် မ့ၢ်မတၤတဖၣ်လဲၣ်. စီၤယိၤသးတဲဆၢဝဲဒၣ်ဒ်လဲၣ်, မ့ၢ်ယဖိခွါလၢယွၤဟ့ၣ်လီၤယၤဖဲအံၤလီၤ. ဒီးအဝဲမၢဖိခံဂၤအံၤသူၣ်ဘူၣ်သးဒီးဆိၣ်ဂ့ၤဝဲဒၣ်န့ၣ်လီၤ. နီၢ်ဃၤနး အဝဲကစၢ်ယွၤကးတံာ်အဒၢလီၤလီၤ. အမဲာ်ထံလီၤလီၤ. သးတမုာ်ဘၣ်အီၤတဘဲဘၣ်, ဘါထုကဖၣ်ယွၤဒီးဃ့ဝဲဒၣ်လၢကစၢ်ယွၤ ကဟ့ၣ်အီၤဖိဒီးဆံးစၢ်န့ၢ်ဝဲအဖိခွါန့ၣ်လီၤ. ဒီးနီၢ်ဃၤနၤစံးဝဲဒၣ်န့ၣ်, ယဘါထုကဖၣ်တၢ်လၢဖိသၣ်တဂၤအံၤအဂ့ၢ်လီၤ. ယွၤဟ့ၣ်လီၤတၢ်လၢ ယဃ့တၢ်လၢအီၤန့ၣ်လီၤ. ပထံၣ်ဘၣ်ပှၤသ့ၣ်တဖၣ်အံၤန့ၣ် ဖိလၢကစၢ်ယွၤဟ့ၣ်အီၤန့ၣ် အဝဲသ့ၣ်ပာ်လုၢ်ပာ်ပှ့ၤဝဲ ဒီးသ့ၣ်ညါလၢယွၤဟ့ၣ်အီၤန့ၣ်လီၤ. ဖိသ့ၣ်တဖၣ်စ့ၢ်ကီး အဝဲသ့ၣ်တနီၤနီၤကဲထီၣ်တၢ်ဘျုးတၢ်ဖှိၣ်လၢမိၢ်ပၢ်အဂီၢ်န့ၣ်လီၤ. ဘၣ်ဆၣ် ပမ့ၢ်ကွၢ်မုၢ်မဆါတနံၤညါအံၤ ဖိတဘျုးဂၤကဲထီၣ် ကဘၣ်ကဲထီၣ်တၢ်ဆိၣ်ဂ့ၤအလီၢ်န့ၣ် ကဲထီၣ်ဝဲဒၣ်တၢ်ဝံတၢ်ယိး, တၢ်ကိၢ်တၢ်ဂီၤ, တၢ်ကီတၢ်ခဲလၢမိၢ်ပၢ် ဒီးဟံၣ်ဖိဃီဖိအဂီၢ် အိၣ်ဝဲဒၣ်စ့ၢ်ကီးန့ၣ်လီၤ. လွံၢ်ခါတခါန့ၣ် ဒ်ပျၢ်ဧိၤစၢ်ဧိၤအိၣ်လၢပှၤအဆူၣ်အစုပူၤအသိးန့ၣ် ပှၤသးစၢ်အဖိမ့ၢ်တၢ်ဒ်န့ၣ်အသိးလီၤ. ပှၤလၢအလၢပှီၢ်ပှဲၤဒီးအီၤန့ၣ် ဘၣ်ဆိၣ်ဂ့ၤဝဲလီၤ. တုၤအကတိၤတၢ်ဒီးအဒုၣ်အဒါလၢပဲတြီအပူၤဒီး အမဲာ်တဆှးဘၣ်ဝဲဘၣ်န့ၣ်လီၤ. ပဖိမ့ၢ်ယွၤအတၢ်ဟ့ၣ် ဒီးပဒိးန့ၢ်ဘၣ်လၢကစၢ်ယွၤ မ့ၢ် reward တခါန့ၣ်လီၤ. ဖိမ့ၢ်တၢ်န့ၢ်သါ heritage လၢအမ့ၢ်အမွေဥစ္စာစ့ၢ်ကီးန့ၣ်လီၤ. ဖိမ့ၢ်ဝဲဒၣ်ပျၢ်ဧိၤစၢ်ဧိၤ ဒ်ပယီၤတဲဝဲအသိး စစ်သူရဲလက်မှာရှိသောမြား န့ၣ်လီၤ. ဒီးမ့ၢ်ပျၢ်ဧိၤစၢ်ဧိၤ အိၣ်လၢပှၤအစုပူၤ, ပှၤဒူအစုပူၤအသိးန့ၣ်လီၤ. An arrow in the hand of a warrior ဒ်န့ၣ်အသိးန့ၣ်လီၤ. အဃိသတးန့ၣ် ပမ့ၢ်ကွၢ်လၢလံာ်စီဆှံအလံာ်ပူၤန့ၣ် ပကထံၣ်ဘၣ် ပှၤသ့ၣ်တဖၣ်န့ၣ် အိၣ်ဒီးအဟံၣ်ဖိဃီဖိအါအါဂီၢ်ဂီၢ် လၢကအိၣ်မူအဝဲအဂီၢ်, ဒီးဖိသ့ၣ်တဖၣ်အံၤန့ၣ် ကဲထီၣ်တၢ်ဘံၣ်တၢ်ဘၢလၢဟံၣ်ဖိဃီဖိအဂီၢ်န့ၣ်လီၤ. မ့ၢ်ပှၤသ့ၣ်တဖၣ်လၢ အလၢပှီၢ်ပှဲၤဝဲဒၣ်န့ၣ်လီၤ. ဒီးအဃိသတးဒီး ဒ်သိးဖိသ့ၣ်တဖၣ်အံၤန့ၣ် ကမ့ၢ်ပှၤသ့ၣ်တဖၣ်လၢအဘၣ်ဆိၣ်ဂ့ၤန့ၣ် ကဘၣ်ဒိးယူးယီၣ်ပာ်ကဲမိၢ်ပၢ်ဒီးကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါန့ၣ်လီၤ. ပဖိပလံၤလီၤဂာ်ဒ်ပမၤတၢ် ဒီးပစူးဃာ် ပ 401(k) လၢအမ့ၢ် retirement plan စ့ၢ်ကီးန့ၣ်လီၤ. ဖဲပဖိဆံးအခါန့ၣ် ပအံးက့ၤကွၢ်က့ၤကဟုကယာ် ဒီးဖဲပသးပှၢ်ဒီးအကတီၢ်န့ၣ် ဖိသ့ၣ်တဖၣ်ကဘၣ်အံးက့ၤကွၢ်က့ၤပှၤန့ၣ်လီၤ. ဒီးမိၢ်ပၢ်တနီၤနီၤန့ၣ် ခီဖျိလၢတပာ်လုၢ်ပာ်ပှ့ၤအဖိ, တအံးထွဲကွၢ်ထွဲအဖိဘၣ်အဃိ, ဖိသ့ၣ်တဖၣ်အံၤစ့ၢ်ကီး တုၤမိၢ်ပၢ်အသးပှၢ်ထီၣ်န့ၣ် တကွၢ်က့ၤဝဲမိၢ်ပၢ်အိၣ်ဝဲဒၣ်န့ၣ်လီၤ. ဒီးပသ့ၣ်ညါလၢပတၢ်အိၣ်မူတၢ်ဒုးပျီအပူၤန့ၣ် ဖိသ့ၣ်တဖၣ် ကဘၣ်မ့ၢ်ပျၢ်ဧိၤစၢ်ဧိၤ arrow လၢကကဲထီၣ်တၢ်မၤစၢၤ, ဒီးဖိသ့ၣ်တဖၣ်တုၤဒိၣ်ထီၣ် ဒီးဒိၣ်တုာ်ခိၣ်ပှဲၤန့ၣ် ဒ်စံးတ့ၢ်အသိး ကဘၣ်အံးက့ၤကွၢ်က့ၤမိၢ်ပၢ်သ့ဝဲဒၣ်န့ၣ်လီၤ. ဒီးမိၢ်ပၢ်သ့ၣ်တဖၣ်စ့ၢ်ကီး အလီၢ်အိၣ်လၢကဘၣ်ကတဲာ်ကတီၤပျၢ်လၢအမ့ၢ်ဖိသ့ၣ်တဖၣ်အံၤ လၢဖိသၣ်လံၤလံၤန့ၣ်လီၤ. ဒီးတုၤမ့ၢ်ပမ့ၢ်ကတဲာ်ကတီၤန့ၣ် မုၢ်တနံၤကကဲထီၣ်တၢ်သးခုလၢပဂီၢ်န့ၣ်လီၤ. မိၢ်ပၢ်ကဘၣ်အိၣ်ဒီးတၢ်ပညိၣ်လၢပျၢ်လၢအမ့ၢ်ဖိအံၤ, ဒီးအတၢ်ပညိၣ်အတၢ်မုၢ်လၢ်ခါဆူညါန့ၣ် ကမ့ၢ်ဖိသ့ၣ်တဖၣ်ကဘၣ်မ့ၢ်ဒ်လဲၣ်န့ၣ် မိၢ်ပၢ်စ့ၢ်ကီးကဘၣ်အိၣ်ဒီးတၢ်ပညိၣ်န့ၣ်လီၤ. ဒီးလံာ်စီဆှံပာ်ဖျါဝဲဒၣ် တုၤမိၢ်ပၢ်သ့ၣ်တဖၣ်န့ၣ် လီၢ်အသးဒီးကွီၢ် လၢအမ့ၢ်ဘၢအီၣ်ကွီၢ်အဂီၢ်ဒီး အဒုၣ်အဒါသ့ၣ်တဖၣ်န့ၣ် ဖိသ့ၣ်တဖၣ်န့ၣ် ကဂဲၤဆၢထၢၣ်လၢအမဲာ်ညါ ဒီးကကတိၤတၢ်ဒီးဒုၣ်ဒါ ဒီးမိၢ်ပၢ်သ့ၣ်တဖၣ် တဘၣ်ကွၢ်ဆၢၣ်မဲာ်တၢ်မဲာ်ဆှးလၢတၢ်အိၣ်မူအပူၤဘၣ်န့ၣ်လီၤ. ပဖိအိၣ် ကစၢ်ယွၤဟ့ၣ်ပှၤ, ကစၢ်ယွၤအဲၣ်ပှၤအဃိ, ကစၢ်ယွၤဟ့ၣ်ပှၤဖိ, ပဖိမ့ၢ်တအိၣ်သနာ်က့ ကစၢ်ယွၤအဲၣ်ပှၤဒ်သိးသိးစ့ၢ်ကီးန့ၣ်လီၤ. အဃိသတးန့ၣ် ပဘၣ်သ့ၣ်ညါလၢ ထါစံးထီၣ်ပတြၢၤ 127 အံၤန့ၣ် မ့ၢ်ထါတယုၢ်လၢ တၢ်အိၣ်မူပူၤသိၣ်လိပဝဲသ့ၣ်တဖၣ် လၢတၢ်အကါဒိၣ်တၢတဘီန့ၣ် ဖဲပမၤတၢ်တမံၤလၢ်လၢ်န့ၣ် ပကဘၣ်အးလီၤပသးလၢကစၢ်ယွၤအစုပူၤလၢာ်လၢာ်ဆ့ဆ့န့ၣ်လီၤ. ခံဘီတဘီ, တၢ်လၢအအိၣ်ဒီးပှၤသ့ၣ်တဖၣ်န့ၣ် တၢ်လၢပပၢၤဘၣ်သ့ၣ်တဖၣ်လၢပတၢ်အိၣ်မူပူၤန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢဟ့ၣ်ဆၢက့ၤလၢကစၢ်ယွၤန့ၣ်လီၤ. လံာ်စီဆှံထါစံးထီၣ်ပတြၢၤ 55 အဆၢဖိ 22 တဲဝဲဒၣ်, ပာ်တၢ်လၢအဟ့ၣ်လီၤနၤန့ၣ်လၢယွၤအလိၤတက့ၢ်, ဒီးကမၤစၢၤနၤန့ၣ်လီၤ. သၢဘီတဘီန့ၣ် လၢပတၢ်အိၣ်မူပူၤ တၢ်လၢပဒိးန့ၢ်ဘၣ်ခဲလၢာ် ပကဘၣ်သ့ၣ်ညါ မ့ၢ်ဒၣ်ယွၤအတၢ်ဟ့ၣ်ပှၤန့ၣ်လီၤ. ဒီးလွံၢ်ဘီတဘီန့ၣ် တၢ်လၢပလိၣ်ဘၣ်တဖၣ်န့ၣ် ဒ်သိးကစၢ်ယွၤကမၤပှဲၤအဂီၢ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအနာ်ယွၤဒီးဃ့တၢ်လၢယွၤန့ၣ်လီၤ. ဖံလံးပံးအခိၣ် 4 ဆၢဖိ 19 စံးဝဲဒၣ်, ဒီးကယဲၢ်တၢ်လၢသုန့ၢ်ဘၣ်အလီၢ်အအိၣ်တဖၣ်န့ၣ် ဒ်အလၤကပီၤအတၢ်ထူးတၢ်တီၤအသိးန့ၣ် ယကစၢ်ကဟ့ၣ်လီၤသုလၢယ့ၣ်ၡူးခရံာ်အပူၤန့ၣ်လီၤ. အဃိသတးဒီး အဝဲအံၤမ့ၢ်တၢ်လၢအကါဒိၣ်လၢ စီၤၡလိၤမိၤသဲးလိပှၤန့ၣ်လီၤ. ဒီးယသ့ၣ်ညါဘၣ်လၢတနွံညါအံၤစ့ၢ်ကီး တၢ်အိၣ်ဖှိၣ်အိၣ်စ့ၢ်ကီးဒီးတၢ်စံးဘျုး Thanksgiving အတၢ်ကတဲာ်ကတီၤစ့ၢ်ကီးန့ၣ်လီၤ. အဃိသတးဒီး ယအဲၣ်ဒိးတဲတစဲးဖိဒ်အံၤန့ၣ်လီၤ. ပတၢ်အိၣ်မူပူၤ ပကဘၣ်မ့ၢ်ပှၤလၢအစံးဘျုးယွၤန့ၣ်လီၤ. ဘၣ်မနုၤဃိလဲၣ်, တၢတဘီန့ၣ် ကစၢ်ယွၤအဲၣ်ဒိးဝဲဒၣ်လၢပကဘၣ်စံးဘျုးအီၤန့ၣ်လီၤ. ကစၢ်ယွၤသးလီပကဘၣ်စံးဘျုးအီၤန့ၣ်လီၤ. 1 သ့းစၤလနံအခိၣ် 58 တဲဝဲဒၣ်, လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤ. အဃိသတး ကစၢ်ယွၤဘၣ်အသးလၢပကဘၣ်စံးဘျုးယွၤ, ပကဘၣ်စံးဘျုးယွၤ လၢကစၢ်ယွၤအံးထွဲကွၢ်ထွဲကဟုကယာ်ပှၤ ကစၢ်ယွၤဘၣ်အသးလၢပကဘၣ်စံးဘျုးအီၤ, ဒီးပကဘၣ်စံးဘျုးယွၤလၢဟ့ၣ်ပှၤအဖိခွါ, ပမ့မ့ၢ်ပှၤတၢ်ဒဲးဘးဘၣ်ဆၣ်သနာ်က့ ခီဖျိလၢကစၢ်ယွၤဟ့ၣ်အဖိ ဟဲလီၤလၢဟီၣ်ခိၣ်ချၢအဃိ, သ့စီကွံာ်ပတၢ်ဒဲးဘးအဃိ ပကဘၣ်စံးဘျုးယွၤ, စံးဘျုးယွၤလၢသးစီဆှံအတၢ်ပၢပှၤဆှၢပှၤဒီး ခီဖျိလၢသးစီဆှံအတၢ်ပၢပှၤဆှၢပှၤအဃိ, သးစီဆှံကမၤမုာ်ပသးအဃိ ပကဘၣ်စံးဘျုးယွၤန့ၣ်လီၤ. ဒီးအဂၤတခါန့ၣ် လၢတၢ်ခဲလၢာ်လၢအအိၣ်ဒီးပှၤန့ၣ် ပကဘၣ်စံးဘျုးယွၤန့ၣ်လီၤ. ကစၢ်ယွၤဟ့ၣ်ပှၤဟံၣ်ဖိဃီဖိ, ကစၢ်ယွၤဟ့ၣ်ပှၤတၢ်ဖိတၢ်လံၤ ဟ့ၣ်ပှၤပတၢ်သးထီၣ်သးလီၤ လၢပသးကိးထံၣ်ဒဲးန့ၣ် မ့ၢ်ကစၢ်ယွၤအတၢ်ဟ့ၣ်အဃိ အလီၢ်အိၣ်လၢပကဘၣ်စံးဘျုးယွၤစ့ၢ်ကီးန့ၣ်လီၤ. ပတၢ်အိၣ်မူ မ့ၢ်တအိၣ်ဒီးတၢ်စံးဘျုးယွၤန့ၣ် ပလဲၤတၢ်ဆူညါတသ့ဘၣ်န့ၣ်လီၤ. အဃိသတးန့ၣ် ခီဖျိလၢပစံးဘျုးယွၤအဃိန့ၣ် ပတၢ်အိၣ်မူကအိၣ်ဒီးတၢ်ထံၣ်လၢအသီ, ပတၢ်အိၣ်မူကပှဲၤဒီးတၢ်သူၣ်ခုသးခု, ဒီးခီဖျိလၢပစံးဘျုးယွၤအဃိန့ၣ် လၢပနီၢ်သးန့ၣ် နီၢ်သးအဂံၢ်အဘါကဆူၣ်ထီၣ်ဝဲဒၣ်, ဒီးလီၤဂာ်ဒ်ပအိၣ်လၢကစၢ်ယွၤအဂၢၢ်ထံးအပူၤ, ဒ်န့ၣ်အသိး ခီဖျိလၢပစံးဘျုးယွၤအဃိ ပသ့ၣ်နီၣ်ထီၣ်က့ၤယွၤအတၢ်ဆိၣ်ဂ့ၤ, ပဂံၢ်ထီၣ်က့ၤယွၤအတၢ်ဆိၣ်ဂ့ၤ မ့ၢ်တၢ်ဘၣ်ယွၤအသး, ဒီးခီဖျိလၢပစံးဘျုးယွၤအဃိ ကစၢ်ယွၤကဟုကယာ်ပှၤ, ဒီးပကထူၣ်ဖျဲးထီၣ်လၢမုၣ်ကီၤလံၢ်အတၢ်စၢဃာ်စ့ၢ်ကီးန့ၣ်လီၤ. ဒ်မ့ၢ်ခရံာ်ဖိဟံၣ်ဖိဃီဖိအလါအသိးန့ၣ် နီၢ်ကစၢ်ဒၣ်ယဲ သးအိၣ်ဆၢဂ့ၤဆၢဝါဘၣ် ခရံာ်ဖိဟံၣ်ဖိဃီဖိကိးဒူၣ်ဒဲး, ခီဖျိလၢသုတၢ်အဲၣ်ယွၤပာ်ဒိၣ်ယွၤ, သန့ၤသးလၢယွၤအဃိ, ကစၢ်ယွၤကလူလီၤက့ၤတၢ်ဆိၣ်ဂ့ၤဆိၣ်ဝါလၢသုဟံၣ်ဖိဃီဖိကိးဒူၣ်ဒဲး, ဒီးသုကပှဲၤဒီးမုၢ်နံၤသးဖှံ, မ့ၢ်တၢ်ဆၢဂ့ၤဆၢဝါသုလၢကတီၢ်နၣ်ရံၣ်အံၤ တၢ်ဘျုးဒိၣ်မးန့ၣ်လီၤ.